သုလံစဲးဖိ, အဝဲဟံးဟုကမူၣ်န့ၣ် ယဆိကမိၣ်ဟုကမူၣ်တခါ ယတသူဘၣ်နီတဘျီဘၣ်မး, ယတသူဘၣ်နီတဘျီဘၣ်နီၤ, ဒီပုၢ်ဝဲၢ်သ့ၣ်နီၤ ကိးဂၤဒဲး, တဲပျးလိာ်သးနီၤ, အကဲယၤန့ၣ်, ယအိၣ်တၢ်လီၢ်ဖဲ ယတတဲပျးသု ယမဲာ်သၣ်ဒံးဘၣ်, အါတက့ၢ်ပှၤသ့ၣ်ညါယၤလီၤ, ယၤယတ့ဆါအီၣ်, မူဖဲထိၣ်အီၤဒီးယတ့ဆါအီၣ်ယဲ, ငဘီထိၣ် ဟါလဝါ, ပစု, ပှၤကၠီဆါအီၣ်တၢ်သ့ၣ်နီၤ, ယၤန့ၣ် ယတ့ဆါတၢ်ကိးမံၤဒဲးလီၤမး, ကွၢ်လၢပှၤမ့ၢ်မၢလီၤန့ၣ် ယတ့ဆါလီၤ, တၢ်မ့ၢ်ဖဲ 2022 န့ၣ် ယတ့ဆါဘၣ်, ဘၣ်မနုၤလဲၣ် ဖဲယစးဖဲယဒၢထီၣ်ကဒါအံၤန့ၣ် အဝဲယမၤတၢ်တကဲဘၣ်န့ၣ်ဧါ, ဒီနံၣ်ကလၢၤတနံၣ်ညါ ယကတဲသု, ပှၤရှဲဒီဒူၣ်နီၤ အဟုကမူၣ်ဂၤန့ၣ်, အမ့ၢ်အဝဲအဟုကမူၣ်န့ၣ် အဟဲလၢမတၤဒုကီၢ်လဲၣ် ယတသ့ၣ်ညါဘၣ်, အတဲဝဲဒၣ်ထါလၢလီၤ, နာ်က့ထါလၢနာ်က့အတစ့ယဒ်သိးဘၣ် ကွၢ်နီၤ, ဒီပုၢ်ဝဲၢ်သ့ၣ်ကိးဂၤဒဲး, အံၤအဝဲကဲယၤန့ၣ်, ဘၣ်ဃးလၢဟုကမူၣ်တခါအံၤန့ၣ်ယၤ, ဘၣ်ဃးလၢဟုကမူၣ်န့ၣ်, ယၤန့ၣ်ယပှ့ၤဒီဖၣ်အီၤလီၤ, ယပှ့ၤဒီဖၣ်လၢအအိၣ် 24 ဘိၣ်န့ၣ်, ယပှ့ၤဒီဖၣ်လီၤ, အံၤအဝဲတဲဝဲဒၣ်လၢအဝဲပှ့ၤအီၣ်ဝဲဒၣ်န့ၣ်, အဝဲပှ့ၤဝဲ, အတ့အီၣ်ဝဲန့ၣ် အတၢ်ကဲထီၣ်ဖီးမးနီၤ, ဒီပုၢ်ဝဲၢ်သ့ၣ် အကဲထီၣ်ဖီးအံၤ အတၢ်တစ့တဒ်သိးပတၢ်တစ့ဘၣ်နီၤ, အံၤအဝဲ, အကဲဝဲအကိၣ်ကမူၣ်အံၤ အတစ့တဒ်သိးပကိၣ်ကမူၣ်ဘၣ်နီၤ ဒီပုၢ်ဝဲၢ်သ့ၣ်နီၤ, နာ်က့သ့ၣ် ယတၢ်ဆိကမိၣ်အပီၤဒုကဒ်သိးလီၤ, ယဆိကမိၣ်န့ၣ်မးနီၤ, နာ်က့သ့ၣ်အဝဲတၢ်န့ၣ် ယဲအံၤတၢ်န့ၣ်အိၣ် 16 အီစဲးမး အိၣ်ဝါဖး, ဒ်အီၤဒုးအဝဲတၢ်အီၤဒုး, ပှၤကွဲးလီၤန့ၢ်အီၤလၢ 400 gram မး ကွဲးလီၤဝဲထံဧါ, ကွဲးလီၤဝဲ 400 gram ထံဧါ, အဝဲ, နာ်က့ဂ့ၤသ့ၣ်န့ၣ်, အကွၢ်ဒီးကွၢ်တစဲးဖိ, ကွၢ်တစဲးဖိဘၣ်ဆၣ်နာ်က့ဂ့ၤသ့ၣ်န့ၣ်, ကွၢ်ကဒါလၢၤဘၣ်အံၤဒီပုၢ်ဝဲၢ်သ့ၣ်, အဝဲတၢ်အံၤ ယတၢ်ဆိကမိၣ်န့ၣ် ကဘၣ်မ့ၢ်, ဒ်သိးလၢညါတဘျီဒံးဧါ, အကဲဝဲဒၣ်ဟုရိၣ်ဒံအတူးဧါ ပှၤတ့ထီၣ်ယီၤမနုၤန့ၣ်, ကွၢ်လၢအမံၤနီၤ ဒီပုၢ်ဝဲၢ်သ့ၣ်နီၤ, ယၤအံၤပှၤတ့ဆါအီၣ်ကိၣ်ဖိလီၤ, ယၤအံၤပှၤလီၢ်လံၤဖိလီၤ, ယဟဲအိၣ်တၢ်လီၢ် ယဟဲအိၣ်အမဲရကၤ ယအိၣ်ယူၤဒံကၤအံၤ, မုၢ်လဲၣ်စီဒီးယတ့ဘၣ်, ဟါလဝါယတ့ဘၣ်, တ့ကိၣ်တခါအံၤတခါအံၤမးနီၤ အဘၣ်လၢစွ့ဖ့သ့ၣ် ဘၣ်ဃးလၢယီၤမနုၤသ့ၣ်န့ၣ် ကိၣ်ကမူၣ်န့ၣ်ယပှ့ၤန့ၣ်အံၤဘၣ်, ကွၢ်ဒီးဝဲကွၢ်မံၤလီၤတံၢ်ဒီပုၢ်ဝဲၢ်နီၤ, သုမ့ၢ်ဟံးအီၤန့ၣ် သုဘၣ်ကွၢ်လီၤတံၢ်အတစဲး, အဝဲအံၤန့ၣ် အဟဲယလဲၣ်န့ၣ် အဟဲလၢ Bangkok လီၤ အဟဲလၢ Thailand ဒံးအံၤ, အဟဲလၢ Thailand ဒံးအံၤ, အဟဲလၢ Thailand လီၤအံၤ, အဖိနီၣ်ဂံၢ်န့ၣ်အိၣ်ဖဲလီၤအံၤ, သုထံၣ်အံၤ, နာ်က့ဂ့ၤသ့ၣ်န့ၣ် အဟဲလၢ Bangkok ဒီးတဲဝဲဒၣ်အံၤ, အကွဲးလီၤ Bangkok ဒီးအံၤ ယသူညီနုၢ်နီၤ တၢ်လၢယနဲၣ်ပၠးသုဂၤ, အဝဲတၢ်တခါအံၤန့ၣ် အတဟဲလၢ အဟဲအကွဲးလီၤဝဲဟီဒုး Bangkok ဒီးဝဲဒၣ် အဝဲ တကွဲးလီၤဝဲ Bangkok ဘၣ် ကွဲးလီၤ Thailand တခါလီၤ, ကွဲးလီၤ Thailand တခါန့ၣ်အံၤလံ အမံၤန့ၣ်တဒ်သိးပတၢ်အမံၤဘၣ်သုထံၣ်, Bangkok တအိၣ်ဘၣ် ယီၤမနုၤတအိၣ်ဘၣ်မး, အံၤသုထံၣ်အံၤ အ company တဖျၢၣ်အံၤ သုဘၣ်ရှဲအ company တဖျၢၣ်အံၤ အ company တဖျၢၣ်အံၤထုးဝဲဒၣ်န့ၣ်, ပဝဲ company လၢယိၤကီၢ်န့ၣ် အထုးဝဲဒၣ်တအိၣ်ကဲန့ၣ်ဘၣ်အံၤ, ယဖးတဘၣ်ဘၣ်နီၤ, အံၤ, ကွၢ်ကွၢ်ဖဲအ company တဖျၢၣ်အံၤ, company အံၤ company လၢယိၤကီၢ်န့ၣ်အံၤ အဟဲထီၣ်ယဲ, အံၤ အ company ခါအံၤ အိၣ် 1648 four အဟဲတၢ်တလူၢ်နီၤ, အဝဲတၢ်န့ၣ် အတဟဲဝဲဘၣ်သုထံၣ်အံၤ, အံၤ အ company, company တဖျၢၣ်အံၤဒီး company တဖျၢၣ်အံၤတဒ်သိးဘၣ်အံၤ, ကွၢ်အ company တဖျၢၣ်အံၤနီၤအံၤ, ဒီပုၢ်ဝဲၢ်သ့ၣ်နီၤ, ဝံသးစူၤကွၢ်အ company တဖျၢၣ်အံၤ အံၤ company တဖျၢၣ်အံၤနီၤ ဝဲဘၣ်မၤဟးဂီၤလၢ company တဖျၢၣ်အံၤဟီ ကိးဂၤဒဲးဒီပုၢ်ဝဲၢ်သ့ၣ်အံၤ company တဖျၢၣ်အံၤန့ၣ် အကွဲးလီၤဝဲ Thailand က့လီၤ. နာ်က့သ့ၣ်န့ၣ် အဖိနီၣ်ဂံၢ်န့ၣ်, လံန့ၣ် ဖိနီၣ်ဂံၢ်အကွ့သၢဖျၢၣ်လံ ဖိနီၣ်ဂံၢ်အကွ့လွံၢ်ဖျၢၣ်သုထံၣ်ဘၣ်အံၤ, ခံလွံၢ်ဃုဃိးတဆံ, လံဒီး, လံဒီးပှၤကွ့အီၤပှဲၤဖျၢၣ်လီၤ ပှၤကွ့အီၤသၢဖျၢၣ်လီၤဒီး, ဆၢဆီၣ်န့ၢ်ဒီး ဆၢဆီၣ်သိလ့ဒီးဝဲဒၣ်, လံဆၢဆီၣ်န့ၢ်, ဆၢဆီၣ်န့ၢ်လဲၤလဲၤလီၤဒီး ဆၢဆီၣ်သိလ့လဲၤလဲၤလီၤတၢ်တခါအံၤ, ဒီပုၢ်ဝဲၢ်သ့ၣ်ရှဲနီၤ ဒီပုၢ်ဝဲၢ်နီၤ, အကဲဝဲဒၣ်ယၤန့ၣ် ပှၤတ့အီၣ်ကိၣ်ဖိလီၤနီၤ, မ့ၢ်လၢတ့ကိၣ်တဖၣ်ဒုးန့ၢ်တၢလီၤယၤဒုး ယအိၣ်တၢ်လီၢ်လၢ ယတ့အီၣ်ကိၣ်လီၤတနံၣ်ညါလီၤ ယတ့အီၣ်ကဲပှၤလဲၤသရိာ် ပှၤလဲၤလၢဖၠၣ်, ပှၤလဲၤတၢ်ဘူၣ်တၢ်ဘါ ပှၤမၤန့ၢ်ပှၤဖိဘၢၣ်သဒ့ ပှၤကွဲဘါတၢ်, ယၤလီၤယတ့ကိၣ် ပှၤဟဲမၢယၤနီၤ, ဒီပုၢ်ဝဲၢ်, နာ်က့ဂ့ၤသ့ၣ်န့ၣ် အဝဲမၤမံလီၤတံၢ်တစဲးဖိဒီပုၢ်ဝဲၢ်, ဟုကမူၣ်န့ၣ် သုမ့ၢ်ပှ့ၤအီၣ်န့ၣ်, အအံၤ company တဖျၢၣ်အံၤ company လၢအဝဲပုၢ်ဒ့ဧါ ဒ့မုၣ်ဧါ ပုၢ်ဒ့ဒူၣ်န့ၣ် အတ့အီၣ်ဝဲဒၣ်အကဲထီၣ်ဖိးဂၤန့ၣ်နီၤ, ကဲဒ်သိးဒီး အဝဲအတပ့ၤဝဲဒၣ်ထံဒီးသံနီၤ ဒီပုၢ်ဝဲၢ်နီၤ, ဝံသးစူၤရှဲဘၣ်ကိးဂၤဒဲးနီၤ, ယဝံသးစူၤဘၣ်သုမး, မ့မ့ၢ်တၢ်တခါအံၤဟီဒီး ယၤန့ၣ် ယအါတက့ၢ်ယတ့ဆါကိၣ်န့ၣ်မး, ယပှ့ၤကိၣ်လၢ ယပှ့ၤကိၣ်ကမူၣ်လၢအဖၣ်လီၤ, နာ်က့အဖၣ်တခါန့ၣ်ဟီဒီး ယတၢၤဘၣ်ပဟဲမဟါတနွံလီၤမး, မဟါတနွံလီၤယတၢၤဘၣ် ယမ့ၢ်သ့ၣ်ညါလၢကကဲထီၣ်သးယကဲန့ၣ် ယတတၢၤဘၣ်မး ယကနဲၣ်ပျးသု, ဒီပုၢ်ဝဲၢ်သ့ၣ်နီၤ, ဝံသးစူၤသုအံၤ ကွၢ်မ့ၢ်လီၤတံၢ်, ကွၢ်မ့ၢ်လီၤတံၢ်နီၤ, အအံၤပဝဲဒၣ်ဟုကမူၣ်န့ၣ် အါတက့ၢ်ယသူဟုကမူၣ်တခါ ယတ့ဆါကိၣ်, ယမံၤတဟးဂီၤနီတဘျီဘၣ်အံၤ, ယတ့ဆါကိၣ်န့ၣ်, ယမံၤတဟးဂီၤနီတဘျီဘၣ်, အဝဲအဟုကမူၣ်ခါန့ၣ် အိၣ်ယကဲ အဟုကမူၣ်ခါန့ၣ်အိၣ်ယကဲ, ဟုကမူၣ်ယကဲဟီဒီးဝံသး ယသ့ၣ်ညါလီၤယသးလၢ ယတ့ကိၣ်အံၤ ယကဲဟီဒီး ယတလဲၤပှ့ၤဘၣ်နီတဘျီဘၣ် ယဒိးတူၢ်ဘၣ်လီၤ, ယဟုကမူၣ်မ့ၢ်လဲၤ ယလဲၤဟံးဒီဖၣ်လီၤ, ယဒိးမူၣ် ယဟုကမူၣ်မ့ၢ်လဲၤ ယလဲၤဟံးဒီဖၣ်လီၤ, ယလဲၤဟံးဒီဖၣ်န့ၣ် 28 ဘးအိၣ်, လၢအပှ့ၤဘၣ်ဒံးအခါန့ၣ် အိၣ် 22 ဘးအိၣ် 20 အိၣ်နီၤ, ဒီပုၢ်ဝဲၢ်သ့ၣ်နီၤ, ယတဲသု, ယဝံသးစူၤသု, ကိးမုၢ်နံၤတဖျၢၣ်အံၤ ကိးမုၢ်နံၤတဖျၢၣ်အံၤ, မိၢ်မၤကွံာ်သးကၠီၣ်ဝဲဒၣ်မိၢ်, လၢဝဲကၠီၣ်ညါလီၤ ဟုကမူၣ်